ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်, တဟါညါဒ်ယကတဲဝဲဒၣ်တၢ်တဲတယုၢ်မးနီၤ, တၢ်တဲတယုၢ်န့ၣ် ဖုသးပှၢ် အိၣ်ဝဲဒၣ်တဂၤ အိၣ်ဝဲဒၣ်ဒီးအဖိ ဖိသၣ်ခွါလွံၢ်ဂၤ အတၢ်တဲန့ၣ်လီၤ. တၢ်တဲဝဲဒၣ်တဘျီန့ၣ် ဖုသးပှၢ်အိၣ်ဝဲဒၣ်တဂၤနီၤ အိၣ်ဝဲဒၣ်ဒီးအဖိ ဖိသၣ်ခွါလွံၢ်ဂၤ, ဒီးဖုသးပှၢ်တဂၤန့ၣ်နီၤ အဝဲဆှၢဝဲဒၣ်အဖိလၢတၢ်မၤလိနီၤ, အဖိခွါတၢတၢတဂၤန့ၣ် ဆှၢဝဲဒၣ်ဘၣ်ဃးလၢ တၢ်ခးတၢ်နီၤ ဝၤခးကျိခးချံၣ်ခးတၢ်ဖျဲးနီၤ, မ့မ့ၢ်လၢအဖိခွါလၢခံဂၤတဂၤန့ၣ် ဆှၢဝဲဒၣ်ဘၣ်ဃးလၢ ပှၤဒွးတၢ်နၤဧၢနီၤ, ဒွးတၢ်ဒွးတၢ်ဒ်သိးဝံသ့ၣ်နၤ ဒွးတၢ်သ့ဒွးတၢ်ဘၣ်တၢ်မနုၤမနုၤလဲၣ် ဒွးဝဲဘၣ်ခဲလၢာ်နီၤ. မ့မ့ၢ်လၢအဖိခွါသၢဂၤတဂၤန့ၣ်န့ၣ် ဆှၢဝဲဒၣ်ဘၣ်ဃးလၢတၢ်မၤလိဘၣ်ဃးလၢဆးတၢ်သ့နီၤ, ဘၣ်ဃးလၢတၢ်ဆးတၢ်ပၤ. မ့မ့ၢ်လၢအဖိခွါလၢဆံးကတၢၢ်လၢတဒါန့ၣ် ဆှၢဝဲဒၣ်ဘၣ်ဃးလၢ တၢ်အီၣ်ဟုၣ်တၢ်နီၤ, အီၣ်ဟုၣ်တၢ်ဖျဲး အီၣ်ဟုၣ်တၢ်နၤဂ့ၤသ့ၣ် ပှၤတသ့ၣ်ညါဘၣ် ဟးအီၣ်ဟုၣ်တၢ်ဖျဲးနီၤ. ပှၤဝဲဆှၢဝဲဒၣ်ဖိခွါလွံၢ်ဂၤန့ၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ် တုၤလၢဖိခွါလွံၢ်ဂၤဖျိထီၣ်ဝံၤလၢာ်လီၤဒီး ဖိခွါလွံၢ်ဂၤဟဲက့ၤလၢဟံၣ်လီၤဒီးနၤဧၢနီၤ, ဖိခွါဖျိလီၤကၠိမနၤဝံၤလၢာ်လီၤ. အဖိခွါလွံၢ်ဂၤန့ၣ် ဟဲက့ၤလၢဟံၣ်လီၤဒီး ပှၤဖဲညါန့ၣ် အဝဲကမၤကွၢ်ဝဲဒၣ်ဖိခွါလွံၢ်ဂၤန့ၣ်နၤဧၢ, တၢ်ကူၣ်ဘၣ်ကူၣ်သ့ဒီး ဖျိလီၤလၢကၠိဒီးကမၤကွၢ်စးပၠးဝဲဒၣ်ထံၣ်နီၤ, မ့ၢ်ဖိလွံၢ်ဂၤမ့ၢ်တၢ်ကူၣ်ဘၣ်ကူၣ်သ့ပတီၢ်အိၣ်ထဲလဲၣ်နီၤ. ဖဲညါန့ၣ်န့ၣ်နီၤ အဝဲကိးဖှိၣ်ဝဲဒၣ်ဖိခွါလွံၢ်ဂၤန့ၣ် ဖဲမုၢ်ဟါလီၤလီၤန့ၣ် ကိးဖှိၣ်ဝဲဒၣ်ဖိခွါလွံၢ်ဂၤ, အဝဲတဲန့ၢ်ဖိခွါလွံၢ်ဂၤန့ၣ်နီၤ, တဟါညါအံၤန့ၣ်နီၤ ယအဲၣ်ဒိးမၤကွၢ်ဝဲဒၣ်နသုလွံၢ်ဂၤမးနီၤ, ပာ်ဆှၢနသုလၢတၢ်မၤလိဒီး နသုဖျိလီၤလံဒီး နသုဖျိလီၤလံဒီး အဃိသတးန့ၣ်ဒီး ခဲန့ၣ်န့ၣ်နီၤ ပၢ်အဲၣ်ဒိးသ့ၣ်ညါသးမ့ၢ်သုတၢ်ကူၣ်ဘၣ်ကူၣ်သ့အပတီၢ်အိၣ်ဒၣ်ထဲထဲလဲၣ်နီၤ. အဃိန့ၣ်န့ၣ်နီၤ ခဲန့ၣ် ပၢ်ကမၢနသု အဝဲဒၣ်ကွၢ်လီၤလၢသ့ၣ်တခိၣ်န့ၣ်ခံန့ၣ် အပၢ်ကွၢ်လီၤဝဲဒၣ်လီၤန့ၣ် ထံၣ်ဝဲဒၣ်ထိၣ်ဒိကိဝဲန့ၣ် ဟဲက့ၤယူၤနၤဧၢနီၤ, ဟဲက့ၤယူၤမးမးလီၤ, ဟဲက့ၤယူၤဖဲန့ၣ်ကသွံမးမးလီၤ. ဘျီဒ်န့ၣ်န့ၣ် အဝဲတဲန့ၢ်အဖိခွါန့ၣ်နီၤ, ဖိခွါလၢနဒွးတၢ်သ့တဂၤန့ၣ် နဒွးန့ၣ်နီၤ, ထိၣ်ဒိကိဝဲန့ၣ်န့ၣ်နီၤ ဟဲက့ၤမးမးနီၤ, မ့ၢ်ဟဲက့ၤဖဲန့ၣ်န့ၣ် မ့ၢ်အဖိလံဧါ မ့ၢ်အဒံၣ်ဒံးလီၤဟီဧါနီၤ, မ့ၢ်ဒံၣ်အိၣ်ဝဲဖျၢၣ်ဝဲဖျၢၣ်နီၤ, မ့ၢ်အဖိလံခါ နဒွးပၠးဝဲထံၣ်, တဲန့ၢ်အဖိခွါလၢဒွးသ့န့ၣ်. ပှၤဖိခွါန့ၣ် ထီၣ်လီၤတၢ်ပီးတၢ်လီလၢဒွးတၢ်ပၢ်န့ၣ် အဝဲဒွးဝဲဒၣ်ကြဲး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 လီၤဒီး အဝဲတဲန့ၢ်ပၢ်, ပှၤဒိကိဘ့ၣ်န့ၣ်ဒုး အဒံၣ်အိၣ်ဝဲဒၣ်လွံၢ်ဖျၢၣ်နီၤ, အဖိဒုးတဖးလီၤန့ၣ်မး အဒံၣ်အိၣ်ဘၣ်ဖၢလီၤနီၤ. ပှၤဖဲညါန့ၣ်လီၤဒီး အပၢ်တဲန့ၢ်အီၤ okay နီၤ, နဒွးအဒံၣ်မ့ၢ်အိၣ်လွံၢ်ဖျၢၣ်န့ၣ်န့ၣ်နီၤ, မၢလၢပှၤအီၣ်ဟုၣ်တၢ်သ့န့ၣ် လဲၤထီၣ်အီၣ်ဟုၣ်ခဲမနၤအံၤနီၤ, သးဖိခွါဒါန့ၣ်, ဖိခွါဒါန့ၣ်ခဲမနၤန့ၣ် လဲၤထီၣ်အီၣ်ဟုၣ်ကွၢ်ဝဲဒၣ်, မ့ၢ်ထိၣ်ဝဲန့ၣ် မ့ၢ်အဒံၣ်အိၣ်လွံၢ်ဖျၢၣ်နီၢ်ကီၢ်ယၤအံၤဧါ, မ့ၢ်လီၤတံၢ်ယၤ. ပှၤဖဲညါန့ၣ်လီၤဒီး အဖိခွါဒါန့ၣ် ခိးဝဲဒၣ်လၢ မုၢ်ဟါမးသ့နီၤ. ဖဲညါန့ၣ်လီၤဒုးဒီး အဖိခွါလၢဒွးသ့တဲဒၣ်နာ်က့သ့ၣ်န့ၣ် သုမ့ၢ်လဲၤဟံးအီၣ်ဟုၣ်န့ၣ် သုကဘၣ်လဲၤအီၣ်ဟုၣ်လၢပှၤပိာ်မုၣ်တကွၢ်မုၢ်လၢထိၣ်ဒိကိဘ့ၣ်န့ၣ် မံဆၢကတီၢ်န့ၣ်. ပှၤဖဲညါလီၤဒီး ဒီးပိာ်ပၢ်ယဲၢ်ဂၤန့ၣ် အိၣ်ခိးဝဲလၢမုၢ်နၤပှၤပိာ်မုၣ်လီၤဒီး အဖိခွါဒါန့ၣ် လဲၤထီၣ်ဟုၣ်ထိၣ်ဒိကိဒ်နၤလၢသ့ၣ်ခံန့ၣ်. ဘျီဒုးလဲၤထီၣ်ဟုၣ်ဝဲထိၣ်ဒိကိဘ့ၣ်န့ၣ်ဒ်ဃဲနီၤ, လၢလဲၤထီၣ်ဒုး ပလၢကွၢ်ဒၣ်ပှၤထိၣ်ဒံၣ်အအိၣ်လွံၢ်ဖျၢၣ်ယဲၢ်ဃဲနၤ. ပှၤဒီးအကၠီဒွးဒၣ်န့ၣ် ထိၣ်ဒံၣ်လွံၢ်ဖျၢၣ်န့ၣ်ကွဲးတံၢ်နီၤ. ဒီးအဝဲလဲၤထီၣ်ဟံးန့ၢ်ဝဲထိၣ်ဒံၣ်တဖျၢၣ်, အီၣ်ဟုၣ်ဝဲဒၣ်အံၤ ပှၤထိၣ်ဒိကိဘ့ၣ်န့ၣ် နီၢ်သးဘၣ်ဃၣ်နၤ. ပှၤဖဲန့ၣ် အီၣ်ဟုၣ်ဒၣ်ဖျဲးဒၣ်မ့ၢ်လၢတဒါန့ၣ် ဝဲဟဲက့ၤလီၤကၠီဒၣ်ထိၣ်ဒိကိဒံၣ်တဖျၢၣ်န့ၣ်ဃဲ ဟဲက့ၤလီၤကၠီတုၤလံလီၤဒီး ပှၤပၢ်တဲ ကဲချီလီၤထံၣ်နၤ ဖိခွါဒါ မၢဖိခွါဒါချီ, မၢဖိခွါဒါချီလီၤဒီး ပှၤဖဲန့ၣ် ပှၤချီမံလီၤဒီး ဖုပှၢ်ကမၤယါလဲၣ်နီၤ, ဖါတံၢ်န့ၣ်ကမၤယါလဲၣ်နီၤ ဖုသးပှၢ်န့ၣ်. တုၤလၢပှၤချီမံလီၤဒီး အဝဲတဲန့ၢ်ဖိခွါဒါန့ၣ် ဟဲက့ၤပာ်လီၤလၢစပွဲခိၣ်န့ၣ်, ဟဲက့ၤပာ်လီၤထိၣ်ဒိကိဘ့ၣ်န့ၣ်ဒံၣ်ဒံၣ်. ဘျီဖဲညါလီၤဒီး မၢဖိခွါလၢအခးတၢ်သ့ဂၤန့ၣ် တဲဒၣ်န့ၣ် တဲန့ၢ်ဖိခွါလၢအခးတၢ်သ့ဂၤန့ၣ်နီၤ, ကဲဖိခွါ နခးဝဲထိၣ်ဒံၣ်တဖျၢၣ်န့ၣ် နခးဖျိးက့ၤထဲဒံၣ်ပီၢ်နီၤ တဘၣ်လိာ်ခးဘၣ်ဒီးအညၣ်နီတစဲးဘၣ်နီၤ. ပှၤဖိခွါလၢခးတၢ်သ့ဂၤနာ်က့သ့ၣ် ခးအံၤလီၤနၤ, ခးဝဲဒၣ်ထိၣ်ဒိကိဒံၣ်ဧါနီၤ, ဝဲခးထိၣ်ဒိကိဒံၣ်ဧါန့ၣ် ဝဲခးက့ၤဝဲထဲဘ့ၣ်ခးဘၣ်ဝဲဒၣ်အညၣ်နီတစဲးဘၣ်နီၤ. ဝဲခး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 လီၤဒီး ခးဖျိးက့ၤဝဲဘ့ၣ်လၢကၠီလီၤ ဘၣ်ညၣ်နီတစဲးဘၣ် အိၣ်ဝဲဘျ့တကျ့နီၤ. ပှၤဖဲတုၤလၢဝံၤလီၤဒီး ဖုပှၢ်ကံန့ၣ် မၢလၢဖိခွါလၢဆးတၢ်သ့ဂၤန့ၣ်, ဝဲတဲန့ၢ်ဖိခွါ ကဲဖိခွါန့ၣ် ဆးတၢ်သ့ဒီး နဆးလီၤက့ၤထိၣ်ဒံၣ်ဟါန့ၣ်ခံ, ထိၣ်ဒံၣ်ဟါန့ၣ်ထံၣ်မးနီၤ, ဆးလီၤက့ၤဘ့ၣ်န့ၣ် ထၢဖှိၣ်လီၤက့ၤဘ့ၣ်လီၤ ဆးလီၤက့ၤတုၤလၢကဲလီၤက့ၤဒီဖျၢၣ်ဒ်သိးလၢအိၣ်ပာ်လၢညါန့ၣ်, အိၣ်ပာ်ဒ်သိးလၢခီၣ်ထံးခီၣ်ဘိန့ၣ်. ပှၤဖဲညါန့ၣ် အဖိခွါလၢဆးတၢ်သ့ဂၤန့ၣ် သ့ၣ်ထလီၤတၢ်ပီးတၢ်လီတၢ်စုကဝဲၤမနုၤ ဝဲဆးလီၤက့ၤဝဲထိၣ်ဒံၣ်ဟါနီၤ, ဆးလီၤက့ၤဝဲထိၣ်ဘ့ၣ်န့ၣ်လၢဒံၣ်လိၤန့ၣ်, ပှၤဆးလီၤဝဲကဲလီၤဒၣ်ဒီဖျၢၣ်နီၤ. ပှၤတဖဲညါဒီး ဖုပှၢ်ကံကွၢ်ဒီး ပှၤဖိခွါလွံၢ်ဂၤဒီး ကနးနၤဝဲ ဖဲညါဒီး ဖိခွါလွံၢ်ဂၤဒီး အဆၢဝဲလၢတၢ်မၤလိဒီး ဒီးအကံၢ်အစီဒီး ဆၢဝဲဒၣ်န့ၣ်ဒီး ပှၤကကီၢ်လိာ်သးနၤနီၤ ဖဲညါန့ၣ်. ပှၤ ပကတဲက့ၤလၢခံန့ၣ် ဘၣ်တနံၤန့ၣ် ကစီၤလၢဝ့ၢ်တဖျၢၣ်န့ၣ်အပူၤန့ၣ်န့ၣ် ကစီၤပ ပၤဖိမုၣ်တဒါလဲၤလီၤအီၣ်လုၢ်ထံနၤ, ဘၣ်တနံၤန့ၣ် ပှၤတဲဝဲဒၣ်ကၠီၤပၤဖိမုၣ်တဒါလဲၤအီၣ်လုၢ်ထံဒီး ပကတဲန့ၣ် လဲၤလီၤလုၢ်ထံဒီးလၢတၢ်တပာ်သူၣ်ပာ်သးအီၤန့ၣ်နီၤ, ပယိၤတဘိ ပယိၤဖးဒိၣ်တဘိန့ၣ် ဟဲထီၣ်ဘျီဒီး မ့ၢ်ဝၤစံၣ်နၤစံၣ်ယၤစံၣ် ကၠီၤပၤဖိမုၣ်တဒါဒီးစံၣ်တချုးဒီး ဂုၢ်ပယိၤဖးဒိၣ်တဘိန့ၣ် ပံၣ်ပာ်လီၤက့ၤကၠီၤဝဲအီၤလၢပီၣ်လဲၣ်ပူၤန့ၣ်နီၤ. က့ၤကၠီၤဝဲကၠီၤပၤဖိမုၣ်ဒါလၢပီၣ်လဲၣ်ပူၤလီၤဒုး ဖုဖဲညါန့ၣ် ပှၤက့ၤထီၣ်စံၣ်တဲဘၣ်ကၠီၤပၤဧၢ, ဂုၢ်ပယိၤဖးဒိၣ်ဟဲလီၤဖဲမုၢ်ကလၢဖိမုၣ်ဒါလဲၤလီၤလုၢ်ထံန့ၣ်, ဂုၢ်ပယိၤဖးဒိၣ်ဘိန့ၣ် က့ၤကၠီၤဖိမုၣ်ဒါလံ, ဖဲညါဒုးပမၤတဘၣ်လၢၤဘၣ်. ပှ့ၤဒီးဖဲညါဘၣ်မၤယါလဲၣ်နီၤ. ပှၤကလဲၤဃုအီၤဒီး ပှၤလဲၤဃုတဘၣ်လၢၤလၢပီၣ်လဲၣ် လၢပီၣ်လဲၣ်ပူၤနီၤ. ပှၤဖဲညါန့ၣ် ကၠီၤပၤပကးလီၤဝဲဒၣ်လၢ မ့ၢ်ပှၤဘူၣ်ဘၣ်သ့ၣ်ညါလီၤဝဲဒၣ်လၢ ကဲ ပှၤလၢလဲၤဟံးန့ၢ်ယဖိမုၣ်တဒါန့ၣ်တဂၤဒီး ယကဒုးတ့ဒုးဖျီလီၤ, ယကဟ့ၣ်ဒီးယတၢ်ထူးတၢ်တီၤလီၤ. ပှၤဖဲညါန့ၣ် ဟူထီၣ်လၢဖါတံၢ်တဂၤန့ၣ် ဖုတဂၤန့ၣ်နၢ်ပူၤနီၤ. ပှၤဖဲညါန့ၣ်ဒုး ဟူထီၣ်လၢဖုတဂၤန့ၣ်နၢ်ပူၤဒီး ဖိခွါလွံၢ်ဂၤနၢ်ပူၤလီၤဒုး ပှၤလွံၢ်ဂၤန့ၣ် ဟူထီၣ်နၢ်ပူၤလီၤဒုး သူၣ်ဆူၣ်သးဂဲၤနၤဧၢ, ဒီးကန့ၢ်ဘၣ်ကၠီၤပၤဖိမုၣ်တဒါညါဒုး မၤတထံၣ်နၤဝဲဒုး ကလဲၤဒုးဒီးပယိၤဖိန့ၣ်ဒ်, ကလဲၤဟံးန့ၢ်ကၠီၤပၤဖိမုၣ်ဒ်နီၤ, ကလဲၤဃုန့ၢ်က့ၤဒ်နီၤ. ပှၤဖဲညါန့ၣ် အဝဲသ့ၣ်ဒီဖိပၢ်လွံၢ်ဂၤန့ၣ် ထီၣ်သးခိၣ်တဲ ပှၤ ဘၣ်လဲၤဃီၤဒ်ယၤဒီး ဝဲတဲန့ၢ်အပၢ် ဒီးပၢ်တဲဒီး သုပာ်ဖှိၣ်ထီၣ်သုသးလွံၢ်ဂၤဒီး ပှၤလၢဒွးတၢ်သ့တၢ်ဒီးဒွးဒီး သုခွဲးလီၤသုသးမူဒါဒီး သုလဲၤစးပၠးဘၣ်သၢ သုသးမ့ၢ်နၢၤဒီးသုလဲၤမၤသၢ. ပှၤဖဲညါန့ၣ် ဒီပုၢ်ဝဲၢ်လွံၢ်ဂၤန့ၣ် တဲန့ၢ်ပၢ်ဒီး ပၢ်လဲၤယိၤလၢကစီၤပၤအိၣ်သၢ, လဲၤတဲန့ၢ်ပှၤကစီၤပၤဒီး ပကလဲၤဟံးန့ၢ်ကစီၤပၤဖိမုၣ်ဒီး ပကလဲၤဃုန့ၢ်အီၤ ပကလဲၤဒွးန့ၢ်အီၤ မ့ၢ်ပကဘၣ်မၤဒ်လဲၣ်ဒ်လဲၣ် ဖဲညါန့ၣ်. ပှၤဖဲညါန့ၣ် ဒီပုၢ်ဝဲၢ်လွံၢ်ဂၤဒီး ဒီဖိပၢ်တဂၤန့ၣ် ပိာ်သးခံလဲၤဝဲလၢကစီၤပၤအိၣ်န့ၣ်နီၤ. လဲၤလၢကစီၤပၤအိၣ်လီၤဒီး ပှၤလဲၤလၢကစီၤပၤအိၣ်လီၤဒီး လဲၤတဲန့ၢ်ကစၢ်စီၤပၤဧၢနီၤ, ယဖိခွါလွံၢ်ဂၤဒီး ခဲန့ၣ်ဒုး ဒ်သိးနတၢ်ကလုၢ်ရၤလီၤသးအသိးန့ၣ် ယဖိခွါလွံၢ်ဂၤဒီး ကလဲၤဃုန့ၢ် ကလဲၤမၤန့ၢ်က့ၤနဖိမုၣ်တဒါမးနီၤ. ပှၤစီၤပၤတဲဒီး ပှၤတၢ်ဘျုးဖးဒိၣ်လီၤ, သုလဲၤမၤန့ၢ်က့ၤ ဂုာ်န့ၢ်က့ၤယဖိမုၣ်တဒါမ့ၢ်န့ၢ်ဒီး ယကဟ့ၣ် ပှၤလၢလဲၤဟံးန့ၢ်ယဖိမုၣ်တဒါန့ၢ်တဂၤန့ၣ် ယကဟ့ၣ်အီၤဖျီဒီးယဖိမုၣ်တဒါ, ဒီးပှၤလၢဂၤသ့ၣ်တဖၣ်န့ၣ်န့ၣ် ယကဟ့ၣ်အီၤဒီးတၢ်ထူးတၢ်တီၤ တၢ်လၢလိၣ်ဘၣ်န့ၣ် ယကဟ့ၣ်အီၤခဲလၢာ်လီၤ လၢဃ့ဝဲတဖၣ်န့ၣ်. ပှၤဖဲညါန့ၣ်ဒုး ပှၤ ဒီးကစီၤပၤတဲ တၢ်လၢသုလိၣ်ဘၣ်န့ၣ်မနုၤလဲၣ်မးနီၤ, လၢသုကလဲၤဟံးန့ၢ်ယဖိမုၣ်တဒါအဂီၢ်န့ၣ်. ပတဲ ဒီပုၢ်ဝဲၢ်ပိာ်ခွါလွံၢ်ဂၤန့ၣ် တလိၣ်တၢ်နီတမံၤဘၣ်, မၤန့ၢ်ဝဲချံတဘ့ၣ်ကဘီတဘ့ၣ်ဝံၤလီၤ, ပကဒၢးလီၢ်ချံဒီး ပကလဲၤလၢပီၣ်လဲၣ်နံၤဒီးလၢ ပကလဲၤ ဘျီဒီးပကဒွးကွၢ်မ့ၢ် အဝဲဒၣ်ပယိၤဘိန့ၣ်အိၣ်ဖဲလဲၣ်. ပှၤ ဒီးကစီၤပၤတဲဒီး ပှၤလၢဒွးတၢ်သ့တၢ်န့ၣ် ဒွးဘၣ်န့ၢ်အထံၣ်မး, မ့ၢ်ပယိၤဘိန့ၣ် က့ၤကၠီၤယဖိမုၣ်တဒါလဲၣ်နီၤ. ပှၤလၢဒွးတၢ်သ့တၢ်န့ၣ် ဒွးလံနီၤ. ပှၤလၢဒွးတၢ်သ့တၢ်န့ၣ် ဒွးဝဲလီၤလီၤ ဝဲတဲဒၣ် ပှၤကစီၤပၤဧၢ, နဖိမုၣ်တဒါန့ၣ်ဒုး အဝဲဒၣ်သးဒွးဒုးကဘၣ်အိၣ်လၢပီၣ်လဲၣ်ခၢၣ်သးန့ၣ် ဝဲတဲဒၣ်. ပှၤဖဲညါန့ၣ် အဝဲဒွးဝဲဒၣ်ယဲလီၤမး, နာ်က့အီၤဒုး ကစီၤပၤတဲဒီး နဒွးဒီးနတၢ်ပီးတၢ်လီမ့ၢ်မနီၤဒ် နထုးလီၤဘၣ်ဒီးနတၢ်ပီးတၢ်လီ နတၢ်သ့တၢ်ဘၣ်ဘၣ်န့ၣ်ခဲလၢာ်ဒ်. ပှၤဝဲထုးလီၤဝဲဒီးတၢ်ပီးတၢ်လီမနုၤမတၤလီၤ ဝဲပာ်လီၤကစၢ်စီၤပၤမဲာ်ညါလီၤ ဝဲဒွးဝဲဒၣ်ဃဲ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 လီၤ. ပှၤဝဲတဲကစီၤပၤဧၢ, အိၣ်လၢပီၣ်လဲၣ်ခၢၣ်သးနီၢ်ကီၢ်နၤ မ့ၢ်နဖိမုၣ်တဒါန့ၣ် အိၣ်ပယိၤဘိန့ၣ်န့ၣ် ပယိၤဘိန့ၣ်န့ၣ် ပယိၤအဖါနီၤ, ပယိၤဘိန့ၣ် အဖါအဃိန့ၣ်န့ၣ် အတအီၣ်နဖိမုၣ်ဒံးဘၣ် ဝဲတဲဒၣ်, အပာ်ဝဲရၢလီၤ, အတအီၣ်ဝဲဒံးဘၣ်. ပယိၤဘိန့ၣ်န့ၣ် အကွီၤလီၤသးအိၣ်ဝဲဒၣ် 7 ကွီၤနီၤ, အိၣ်လၢပီၣ်လဲၣ်ခံဒါန့ၣ် အဃိန့ၣ်န့ၣ် ပကလဲၤဟံးဘၣ်ဒီး ကီတစဲးနၤ ဝဲတဲဒၣ် ကအိၣ် 7 ကွီၤညါအဃိန့ၣ်န့ၣ် ဒုးဝဲဒၣ်ဒုး မ့မ့ၢ်ယၤဒုးလဲၤဟံးတသ့ဘၣ်မး နာ်က့ဘၣ်မ့ၢ်လၢယပုၢ်တဒါကဘၣ်လဲၤဟံးလီၤ, ယပုၢ်တဒါဒုးအီၣ်လံဒၣ် အီၣ်ဟုၣ်ဒၣ်ဖျဲးအဃိန့ၣ်နီၤ. ပှၤဖဲညါန့ၣ် အဃိန့ၣ်န့ၣ် ဟီဒုးန့ၣ် အဝဲတဲဝဲဒၣ် ပှၤမ့ၢ်နသုဒုးလဲၤပိာ်ပခံသ့နီတဂၤဘၣ်, အိၣ်ဒၣ်ပဒီပုၢ်ဝဲၢ်လွံၢ်ဂၤကဘၣ်လဲၤလီၤမးနီၤ. အဃိန့ၣ် ပှၤ ဒီးတဲဒ်တဲဒၣ်ဒီး ပကတဲက့ၤလၢဖုၣ်ဒီး အဝဲသ့ၣ်ဒီပုၢ်ဝဲၢ်လွံၢ်ဂၤဒီး ဒၢးထီၣ်ဝဲဒၣ်ချံဘီဒီး အဝဲသ့ၣ်လဲၤဝဲလၢပီၣ်လဲၣ်ခၢၣ်သးန့ၣ်နီၤ. အဝဲသ့ၣ်လဲၤဝဲလၢပီၣ်လဲၣ်ခၢၣ်သးလီၤဒုးဒီး အဝဲသ့ၣ်လဲၤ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  ပှၤလၢဒွးသ့ၣ်န့ၣ် ဒွးဝဲဒၣ် အိၣ်ဝဲဖဲပီၣ်လဲၣ်ခၢၣ်သးန့ၣ် အဝဲသ့ၣ်ဒွးဒွးကဲ ပှၤလၢဒွးသ့ၣ်တဲဒၣ် ပှၤတုၤလံတၢ်တီၤဟံၣ်လီၤနၤဧၢ, ဝဲဒုးပှၤ ဝဲဒုးပယိၤဘိဒုးအိၣ်ဖဲလီၤ ဝဲတဲဒၣ်နၤ ပယိၤဖးဒိၣ်ဖိန့ၣ်အိၣ်ဖဲလီၤ. ပှၤဖဲညါဒုး ဖဲညါဒုး ပှၤလၢအီၣ်ဟုၣ်ဒၣ်သ့ယၤန့ၣ် ပုၢ်တဒါန့ၣ် ကဲလဲၤအီၣ်ဟုၣ်ထံ ဖဲညါန့ၣ် ပှၤပုၢ်ဒါန့ၣ် ယူၤလီၤဝဲဒၣ်လၢထံလာ်န့ၣ် ဝဲယူၤလီၤဝဲဒၣ်ဆူဆူ ယူၤလီၤဝဲဒၣ်လၢထံလာ်လီၤန့ၣ် ပကတဲလဲၤတုၤဝဲလၢပယိၤဖိန့ၣ် ပှၤထံၣ်ဝဲဒၣ်ပယိၤလံနၤ, ပယိၤဖိန့ၣ်မံယဲနၤ, ပယိၤဖိန့ၣ်မံမးဘၣ်သးနီၤ. ပယိၤဖိန့ၣ်မံလီၤန့ၣ် ပှၤပယိၤဖိန့ၣ် အိၣ်ဝဲဒၣ်ကွီၤလီၤဝဲဒၣ် အိၣ်ဝဲဒၣ် 7 ကွီၤန့ၣ် ပယိၤဖးထီဖးဒိၣ်ဘိ ဒီးကစီၤပၤဖိမုၣ်တဒါန့ၣ် အိၣ်ဝဲဒၣ်လၢအကတၢၢ်တကွီၤလၢခံဒါကတၢၢ်န့ၣ် ပှၤ အိၣ်ဝဲဒၣ်လၢတၢ်ခံဒါကတၢၢ်န့ၣ် ပှၤဖဲညါဒုး ပှၤမ့ၢ် တၢ်ပိာ်ခွါန့ၣ် အဝဲယူၤလီၤဝဲဒၣ်တကွီၤဝံၤတကွီၤ တကွီၤဝံၤတကွီၤ ယူၤလီၤယူၤလီၤလၢကတၢၢ်တကွီၤန့ၣ်လီၤန့ၣ် အိၣ်ဝဲဒၣ်ကစီၤပၤဖိမုၣ်တဒါ အိၣ်ဝဲဒၣ်လၢကတၢၢ်တကွီၤလီၤန့ၣ် ဖဲညါဒုး ဟံးန့ၢ်ဝဲဒၣ်ကစီၤပၤမုၣ်တဒါန့ၣ်လၢအချံဒ်အီၤန့ၣ် အဝဲဟံးန့ၢ်ဝဲဒၣ်တထံၣ်ဃီန့ၣ် အဝဲက့ၤထီၣ်က့ၤဝဲဒၣ်လၢအချံန့ၣ် က့ၤထီၣ်ယူၤလီၤဝဲဒၣ်ထံလၢအချံန့ၣ် ယူၤလီၤဆူၣ်ဆူၣ်ဆူၣ်လီၤ အက့ၤထီၣ်တုၤဝဲဒၣ်လၢချံကဘီပူၤဒ်ကီးဒီး ပှၢ်တပျၢ်ညါန့ၣ် အဝဲတဲန့ၢ်ဒီပုၢ်န့ၣ် ပဝဲမၤမ့ၢ်ချ့ဝဲဒီး ပယိၤဖိန့ၣ်မ့ၢ်နီၣ်သးဒုးကဟဲလူၤအီၣ်ပှၤကဟဲလၢာ်လီၤ ကဟဲမၤသံပှၤလီၤ. ပှၢ်ထံၣ်ညါဒီပုၢ်ဝဲၢ်လွံၢ်ဂၤန့ၣ်ဒီး နီၢ်ကရီဝဲဒၣ်ချံဘီန့ၣ် အဝဲသ့ၣ်က့ၤကရီဝဲဒၣ်ထံကီးဒီး ပှၢ်ဒီးလၢ ထံလာ်နာ်က့သ့ၣ် ပယိၤဖိန့ၣ်ဒီး ဟ့ၣ်ဒီးနီၣ်သးဒ်ကီးတထံၣ်ကစီၤပၤဖိမုၣ်တဒါအိၣ်လၢၤမ့ၢ်ဖျါညါန့ၣ် ဂ့ၤတဖျါညါဒုး ဝဲဟံးန့ၢ်က့ၤကစီၤပၤဖိမုၣ်တဒါလံနၤ အဝဲဒုးဆိကမိၣ်ဝဲဒၣ်ညါလီၤဒီး ပှၢ် ဝဲလူၤဝဲဒၣ်ချံကဘီန့ၣ်နီၤ ဝဲလူၤလူၤပှၢ်ချံကဘီမ့ၢ်နီၣ်စံၣ်ဝဲဒၣ်လၢစ့ၢ်ဒ်ကီးန့ၣ် ပှၢ် ပယိၤဖိန့ၣ်ဟဲလံဒ်ကီး ပှၢ်လူၤဝဲဒၣ်ချံကဘီမ့ၢ်န့ၣ် ဘိးကချုးဒ်ကီးဒီး ကဲပှၤလၢခးတၢ်သ့န့ၣ် ခးတထံၣ်န့ၣ်ဝဲဒီး ပှၤလၢခးတၢ်သ့န့ၣ် ခးဝဲဒၣ်ပယိၤဖိန့ၣ် ဆွံဒ်ကီး ပှၢ်ခးဒၣ်ဒီးကျိန့ၣ်ဒ်ကီးဒီး ပှၢ် ဘၣ်ဝဲဒၣ်တီတီပယိၤဖိန့ၣ် ကွၢ်ကျါခံန့ၣ် ပှၢ်ပယိၤဖိန့ၣ် တသံဒံးဘၣ်နၤ ပယိၤဖိန့ၣ် ဟဲလူၤတဲဒၣ် ဒၣ်တၢ်လီၤနၤ ပယိၤဖိန့ၣ် ဟဲလူၤဒၣ်တၢ် ပယိၤဖိန့ၣ် တီဝဲဒၣ်ချံကဘီဖဲန့ၣ်န့ၣ် ဖးဒ်အီၤ ချံကဘီဖဲန့ၣ် တဲလီၤဝဲဒၣ် ဘိးကတဲာ်ပာ်ခံက့ၤအီၤနီၤ ပှၢ်ဖဲညါဒုးဒီး မ့ၢ်ဒီးကဘီချံကလီၤဘျၢလီၤ ပှၢ်ဖဲညါဒုး ပှၤလၢအဆးသ့န့ၣ်ဒီး ဆးလီၤက့ၤချံကဘီဒ်နီၤ အဝဲသ့ၣ်တဲလီၤသးဒီပုၢ်ဝဲၢ်န့ၣ် ပှၢ်ဒီပုၢ်ဝဲၢ်လၢအဆးသ့န့ၣ် ဆးလီၤဝဲဒၣ်ချံကဘီဖဲန့ၣ်နီၤ ဆးလီၤဝဲဒၣ် ဆးဆးဆးလီၤဝဲဒၣ်လၢချ့ချ့ဒ်အီၤဒီး ပှၢ်ဖဲညါန့ၣ် နီၣ်ထီၣ်ဝဲဒၣ်ချံကဘီဒီး နီၣ်ကံၣ်နီၣ်ကံၣ်ဒီး ပှၢ်ကဲပှၤလၢခးတၢ်သ့န့ၣ် ခးဝဲဒီးပယိၤဖိန့ၣ်ထံၣ်ဒီးနီၤ အမၢဝဲဒၣ် ဝဲလၢခးတၢ်သ့န့ၣ် ခးဝဲဒီးပယိၤဖိန့ၣ် တီဝဲဒၣ်ခိၣ်ထံကဲၣ်န့ၣ် ဖဲညါန့ၣ် ပှၢ်ခးဝဲဒၣ်ဒ်ဂီၤန့ၣ် ဘၣ်မူတတီဝဲဒၣ် ပယိၤဖိန့ၣ် ခိၣ်ထံကဲၣ်ဒ် ပယိၤဖိန့ၣ်သံတိၢ်နီၤ ပယိၤဖိန့ၣ်သံတိၢ် ဖဲညါလီၤဒီး အဝဲသ့ၣ်က့ၤနီၤ အဝဲသ့ၣ်က့ၤဘၣ်ဂ့ၤဘၣ်ဒီး အဝဲသ့ၣ်က့ၤတုၤဝဲဒၣ်လၢ အဝဲဒၣ်လၢကစီၤပၤအဝ့ၢ်နီၤ ပှၢ်ဖဲညါန့ၣ်က့ၤတုၤလံဘျီဒီး ကစီၤပၤသူၣ်ခုသးခုနီၤ ကစီၤပၤတဲပှၢ် စံးဘျုးဘၣ်သုဒိၣ်မးနီၤ ကဲ ဖဲညါဒီးကစီၤပၤတဲသးကဖျီက့ၤပှၤလၢ လဲၤဟံးန့ၢ်ဖိမုၣ်တဂၤန့ၣ်လီၤနီၤ ပှၢ်ဖဲညါန့ၣ် ဒီပုၢ်ဝဲၢ်လွံၢ်ဂၤန့ၣ် တဲညံလီၤသးလၢနၤ ဒီးတဂၤလၢ လီၤကီဘၣ်သးကစီၤပၤဖိမုၣ်တဒါဒီး အဝဲဒၣ်တဲဒီး ယမ့ၢ်တဒွးန့ၢ်သုဘၣ်န့ၣ် တမ့ၢ်လၢသုကလဲၤထံၣ်န့ၢ်ပယိၤဘိန့ၣ်ဘၣ် ယတမ့ၢ်လၢသုလဲၤဃုကဘၣ်ဘၣ် ယကစီၤပၤဖိမုၣ်လဲၣ် ပှၢ်လၢအဝဲဒၣ်ဟးဒုးသီလီၤ ဒီးယမ့ၢ်တခးသံန့ၢ်သုပယိၤဘၣ်န့ၣ် သုသံလၢာ်လံ လၢပှၢ်လၢအဝဲတဂၤသီလီၤ ဒီးဖဲလၢပယိၤတီဝဲဒၣ်ချံကဘီန့ၣ် ယမ့ၢ်တဆးလၢသုချံကဘီန့ၣ် သုလီၤအုးသံဖဲန့ၣ်လၢာ်လံ ယမ့ၢ်တဆးလီၤက့ၤချံကဘီန့ၣ် ဒီးလၢတဒါသီလီၤ ဒီးယမ့ၢ်တလဲၤဟံးန့ၢ်ကစီၤပၤဖိမုၣ်တဒါဘၣ်န့ၣ် ကစီၤပၤဖိမုၣ်တဒါမးတန့ၢ်ဘၣ်က့ၤအဖိမုၣ်တဒါဘၣ်ယိၤ ပၢၢ်ဒီးဖဲညါန့ၣ် နၤတဲအါယၤတဲအါလီၤ ပှၢ်ကစီၤပၤတဲမၤက့ၤယၤဟီ ပှၤလၢ အလဲၤဖီၣ်ဘၣ်ယဖိမုၣ်အစုဒီးပှၤလၢဖီၣ်ဟုဘၣ်ယဖိမုၣ်တဂၤန့ၣ်လီၤ လဲၤဟံးန့ၢ်ဖိမုၣ်န့ၣ်လီၤ ယဖျီက့ၤအီၤဒီးယဖိမုၣ် ဒီးမ့မ့ၢ်ပှၤလၢဂၤဘၣ်အံၤန့ၣ် ကွၢ်လၢသုလီၤကီတၢ်ထူးတၢ်တီၤန့ၣ် ခံလီၤက့ၤသုတၢ်ထူးတၢ်တီၤခဲလၢာ်လီၤ. ပှၢ်တဖဲညါန့ၣ် တဲဒၣ်တဘၣ်နီတဂၤလၢၤဘၣ်ဒီး ပှၤလၢ ပမ့ၢ်တဲက့ၤလၢအပုၢ်ဒီး အပုၢ်တဒါတဂၤန့ၣ်ဟီဒီး ဖျီဘၣ်က့ၤသးဝဲဒၣ်ကစီၤပၤဖိမုၣ်တဒါနီၤ မ့မ့ၢ်လၢအဝဲၢ်လၢအဆးတၢ်သ့ အဒွးတၢ်သ့ အခးတၢ်သ့သၢဂၤန့ၣ်ဒီး န့ၢ်က့ၤဝဲတၢ်ထူးတၢ်တီၤသ့ၣ်တဖၣ်န့ၣ်ဒီး ကစီၤပၤဟ့ၣ်လီၤဝဲဒၣ်တၢ်ထူးတၢ်တီၤလၢအသူၣ်လီၤသးလီဝဲဒၣ်ဒီးလၢလိၣ်ဘၣ်ဝဲသ့ၣ်တဖၣ်န့ၣ်နီၤ ပှၢ်တဖဲညါန့ၣ် ပမ့ၢ်တဲက့ၤလၢအဖုၣ်န့ၣ်နီၤ ဖါတံၢ်ဒီးအဖိခွါလွံၢ်ဂၤန့ၣ် အိၣ်မုာ်အိၣ်မုာ်ခုၣ်ဘၣ်က့ၤလၢကစီၤပၤအနူၢ်ပူၤဒီးကစီၤပၤဒီး အဖိမုၣ်တဒါတဂၤန့ၣ်ဒီး န့ၢ်လီၤဘၣ်က့ၤသးဒီးဖါတံၢ်တဂၤန့ၣ် အဖိခွါတဒါန့ၣ်န့ၣ်လီၤ. ဒီးတၢ်တဲတယုၢ်ဒုးဒီး ပကတဲယၤလဲၣ်နီၤ အကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. အဝဲသ့ၣ်လွံၢ်ဂၤန့ၣ်ဒီး ဟံၣ်ဖိဃီဖိဒ်န့ၣ် အိၣ်မုာ်ဆိးပၢၤဝဲဒၣ်ကတၢၢ်န့ၣ်လီၤ. အိၣ်မုာ်ဆိးပၢၤက့ၤဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ်ဧၢ, တၢ်လၢယတၢ်တဲတဖျၢၣ်ဒုးဒီး တဟါညါဒုးဒီး ယတၢ်တဲတဖျၢၣ်ဒုးဒီး မ့ၢ်ကမူၤကမၣ် မ့ၢ်တလဲၤသးဒုးဒုးစီစီဘၣ်ဒီး ယနာ်လၢ ဒီးနသုကနၢ်ပၢၢ်စၢၤယၤနီၤ ခီဖျိလၢယတၢ်တဲတဖျၢၣ်ဒီး မ့ၢ်ဒၣ်တၢတဖျၢၣ်လီၤနီၤ ယတဲဒၣ်မ့ၢ်တဘျ့ဘၣ်ဒီး မ့ၢ်ကမူၤကမၣ်ဒီး ယနာ်လၢနသုကနၢ်ပၢၢ်စၢၤယၤနီၤ အိၣ်ဆူၣ်အိၣ်ချ့ နဒုၣ်နဒါ အိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ် တၢ်ဘျုး.